တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢအဆှၢပှၤတနံၤဘၣ်တနံၤ, တကးဒံးဘၣ်ဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်အီၤ ဒ်သိးအံၤအဃိန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ် ပှၤလၢဘူၣ်သကိးဘါသကိးတၢ် လၢ သရိာ်ပူၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲး, မ်ကစၢ်ယွၤတၢ်ဆိၣ်ဂ့ၤကျိၤဘၣ်လၢသုလိၤထူးထူးတီၤတီၤ, ဒီးသုကမၤန့ၢ်ဘၣ်သးတၢ်ဃူတၢ်ဖိးလၢကစၢ်ယွၤ, ဒီးသုကလဲၤခီဖျိဘၣ်မုၢ်နံၤအသီအသီပှဲၤဒီးတၢ်ဆိၣ်ဂ့ၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. နီၢ်ကစၢ်ဒၣ်ယဲ တနံၤညါအံၤ ဒ်မ့ၢ်ဝဲဒၣ် ဖိသၣ်သ့ၣ်တဖၣ် တၢ်ဒိးစဲးအနွံ, ဒီးသ့ၣ်ညါဘၣ်လၢ တဂီၤညါအံၤန့ၣ် ယကဘၣ်ဟ့ၣ်တၢ်ကဆၢကတီၢ် တၢ်စိာ်န့ၣ်လီၤ. ဒီးဖဲန့ၣ်ယဆိကမိၣ် ယကဘၣ်မၢပှၤတဂၤဂၤ, ဒီးမၤသး ယတဲ ယဘၣ်ဃ့တၢ်မၤစၢၤလၢပှၤတဂၤဂၤ, ဘၣ်ဆၣ်နာ်က့ ယဆိကမိၣ်ဒီး ဒီးဖိသၣ်ဒိးစဲးနာ်က့ ပမ့ၢ်ဟ့ၣ် ပမ့ၢ်ဟဲ ပမ့ၢ်ဟ့ၣ်တၢ် အလီၢ်အိၣ်လၢပဘၣ်ဟ့ၣ်တၢ်ဆၢကတီၢ်ဧါမ့ၢ်နီၤ. ဒီးဖဲန့ၣ်န့ၣ် မဟါက ယဟဲဘါယွၤန့ၣ်ယသးန့ၣ် မ့ၢ်ယကဘၣ်မၢပှၤတဂၤဂၤ, ယကဘၣ်မၢပှၤတဂၤဂၤ, ဘၣ်ဆၣ်နာ်က့ ယဒွး ယတဲဘၣ်နီၤ, မ့ၢ်အိၣ်ပဟ့ၣ်ဂံၢ်ဟ့ၣ်ဘါ ညီလၢဃုဆိယွၤအဘီအမုၢ်, ပကဘၣ်မၤဆိတၢ်လၢကစၢ်ယွၤအဂီၢ်, ဒီးတၢ်ဒိးစဲးအပူၤဒၣ်လဲာ် ပမ့ၢ်တဟံးန့ၢ်တၢ်ဆၢကတီၢ်န့ၣ် မ့ၢ်တၢ် တမ့ၢ်တၢ်လၢအဘၣ်ကျဲဘၣ်စ့ၢ်ကီးန့ၣ်လီၤ. ဖဲန့ၣ် ယလီၤဖဲန့ၣ်န့ၣ် ဒီးဖဲန့ၣ်န့ၣ် ယက့ၤလီၤန့ၣ် ယတဲယဖိဆၢ ကွၢ်လံာ်အဂၤ, ဒီးလီၤန့ၣ် ယမံဘၣ်ယသး, ယမံဘၣ်ယသးလီၤန့ၣ် ယမံဘၣ်ယသးလီၤ ယပၢၢ်ထီၣ်လီၤမး, ယဃုတၢ်ဂ့ၢ်မိၢ်ပှၢ်, ဒီးဖဲန့ၣ်န့ၣ် ကစၢ်ယွၤဒုးနဲၣ်ယၤတၢ်ဂ့ၢ်ဖိလၢအမ့ၢ်ဝဲဒၣ် အ့းဖ့းစူးအဆၢဒိၣ် 5 အဆၢဖိ 16 မ့ၢ်နီၤ, ပရူးဘၣ်ကိးဂၤဒဲးလီၤ. မ့ၢ်ဝဲဒၣ် ပှ့ၤက့ၤယၤဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. တဂီၤညါအံၤ ပကဟ့ၣ်ဂံၢ်ဟ့ၣ်ဘါလိာ်ပသး လၢအမ့ၢ်ဝဲဒၣ် ပှ့ၤက့ၤယၤဆၢကတီၢ်, ပှ့ၤက့ၤယၤဆၢကတီၢ်. လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် စီၤပီလူးအတၢ်ကွဲးန့ၢ်ဝဲဒၣ် ပှၤစီဆှံလၢအအိၣ်လၢအ့းဖ့းစူးအပူၤ လၢအစူၢ်က့ၤနာ်က့ၤဝဲဒၣ်ခရံာ်သ့ၣ်တဖၣ်, ဒီးဒုးသ့ၣ်နီၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ ကစၢ်ယွၤပှ့ၤပှၤလၢအသွံၣ် ပျၢ်ပတၢ်ဒဲး ပျၢ်ပတၢ်ကမၣ်န့ၣ်လီၤ. ပမ့ၢ်ကွၢ်ခ့ခါဆၢကတီၢ်ဖဲန့ၣ်န့ၣ် ပကထံၣ်ဘၣ်လၢတၢ်အၢတၢ်သီသ့ၣ်တဖၣ်အါမးဝဲအဃိန့ၣ် မ့ၢ်တၢ်ဟ့ၣ်ပလီၢ်ဝဲဒၣ်ဒ်သိးလၢ ကဘၣ်မ့ၢ်ပှၤသ့ၣ်တဖၣ်လၢပှ့ၤက့ၤတၢ်ဆၢကတီၢ်လၢ ကဘၣ်အိၣ်ဒီးတၢ်ဖးယွၤကလုၢ်ကထါ, ကဘၣ်အိၣ်ဒီးတၢ်ထုကဖၣ်, ဒ်န့ၣ်အသိး ကဘၣ် ဒ်သိးအဝဲသ့ၣ်တြီဆၢဝဲဒၣ်မုၣ်ကီၤလံၢ်တၢ်လ့ပစီ တၢ်ကွဲးန့ၢ်လၢန့ၣ်အကလုာ်ကန့ၢ်အဂီၢ်န့ၣ် ကဘၣ်ပှ့ၤက့ၤတၢ်ဆၢကတီၢ် ခီဖျိလၢကဘၣ်အိၣ် သူၣ်ဘူးအသးဒီးကစၢ်ယွၤ ခီဖျိလၢတၢ်ဖးကလုၢ်ကထါ တၢ်ထုကဖၣ်န့ၣ်လီၤ. မုၢ်မဆါတနံၤစ့ၢ်ကီး ပကထံၣ်ဘၣ်လၢ တၢ်ဆၢကတီၢ် မ့ၢ်ဝဲဒၣ်မုၢ်နံၤအအၢအသီဒိၣ်မး ပမ့ၢ်ကွၢ်တကပၤမ့ၢ်နီၤ ပဘၣ်လဲၤခီဖျိအီၤဃံးဃံးဆံးဆံးန့ၣ်လီၤ. ဒ်န့ၣ်အသိးပထံၣ်ဘၣ်လၢပှၤတနီၤန့ၣ်ဂဲၤလိာ်ဝဲဒၣ် လၢနီၢ်ခိတၢ်ဒိၣ်ထီၣ်တကပၤ တုၤဒၣ်လဲာ်လၢဟ့ၣ်ဝဲဒၣ်ကစၢ်ယွၤတၢ်ဆၢကတီၢ်တချုးဘၣ်မ့ၢ်နီၤ. အန့ၣ်အဃိသတးန့ၣ် ဒ်လံာ်စီဆှံဖိတဆၢအံၤ မ့ၢ်တၢ်ကွဲးဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤအ့းဖ့းစူးအသိးန့ၣ် မ့ၢ်စ့ၢ်ကီးတၢ်လၢအကွဲးဟ့ၣ်ဂံၢ်ဟ့ၣ်ဘါစ့ၢ်ကီးပဝဲသ့ၣ်တဖၣ်လၢ ပကဘၣ်ပှ့ၤတၢ်ဆၢကတီၢ် လၢပကဘၣ်သုးဘူးပသးလၢကစၢ်ယွၤအအိၣ်ကိးဂၤဒဲးန့ၣ်လီၤ. မ့ၢ်ဝဲဒၣ်လံာ်စီဆှံတဆၢလၢပဝဲကိးဂၤအဂီၢ်န့ၣ်လီၤ. အဃိန့ၣ် ပကဘၣ်ပှ့ၤက့ၤတၢ်ဆၢကတီၢ်လၢတၢ်မနုၤလဲၣ်, ဒ်ပနၢ်ဟူတ့ၢ်, ဒ်ပမၤလိတ့ၢ်ထီဘိဒီးထီဘိ, ပှၤကိးဂၤဒဲး သ့ၣ်ညါဝဲအသိးန့ၣ် မ့ၢ်ဒၣ်တၢ်လၢ ပက့ၤဒုးသ့ၣ်နီၣ်လီၤပသး လီၤလီၤဆီဆီအံၤနီၢ်ကစၢ်ဒၣ်ယဲမ့ၢ်နီၤ, ယက့ၤဒုးသ့ၣ်နီၣ်လီၤယသးလၢတၢ်ဂ့ၢ်ဖိသ့ၣ်တဖၣ်, တၢ်တၢတခါန့ၣ် ပှ့ၤက့ၤယၤဆၢကတီၢ်ခီဖျိတၢ်ဖးယွၤကလုၢ်ကထါ, ပှ့ၤက့ၤယၤဆၢကတီၢ်ခီဖျိတၢ်ဖးယွၤကလုၢ်ကထါ, ပမ့ၢ်ကွၢ်လၢ ပနီၢ်ခိ ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါအဂီၢ်န့ၣ်, ဒီးပနီၢ်ခိကဒိၣ်ထီၣ်အဂီၢ်န့ၣ် ပဘၣ်အီၣ်တၢ်, ပဘၣ်အီၣ်တၢ်အီၣ်တၢ်အီသ့ၣ်တဖၣ်လၢအန့ၢ်ဂံၢ်န့ၢ်ဘါ, ပဘၣ်အီၣ်ဝဲဒၣ်, ဒ်န့ၣ်အသိးခရံာ်ဖိစ့ၢ်ကီး လၢနီၢ်သးကဒိၣ်ထီၣ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဖးယွၤကလုၢ်ကထါ, ပကဘၣ်ဖးယွၤကလုၢ်ကထါစုာ်စုာ်န့ၣ်လီၤ. သရၣ်ဖးဒိၣ် Rick Warren စံးဝဲဒၣ်, ဒ်သိးပကကဲထီၣ်တၢ်အိၣ်ဖှိၣ်လၢအိၣ်ဆူၣ်ချ့အဂီၢ် ပကဘၣ်သူၣ်လီၤပတၢ်နာ်ယိာ်ယိာ်န့ၣ်လီၤ. ဒ်သိးပသူၣ်လီၤပတၢ်နာ်ယိာ်ယိာ်ကသ့အဂီၢ်န့ၣ် ပဘၣ်အီၣ်သးအတၢ်အီၣ်လၢအမ့ၢ်ယွၤကလုၢ်ကထါန့ၣ်လီၤ. ပာ်ဖျါဝဲဖဲ ပကထံၣ်ဘၣ်လၢ တၢ်အိၣ်မူလၢအအိၣ်ဒီးတၢ်စိကမီၤ မ့ၢ်တၢ်အိၣ်မူလၢအပိာ်ထွဲဝဲဒၣ်လံာ်စီဆှံအတၢ်သိၣ်တၢ်သီအခံန့ၣ်လီၤ. ကိးမုၢ်နံၤဒဲးန့ၣ် ပမ့ၢ်ဟံးန့ၢ်တၢ်ဆၢကတီၢ်ဒီးဖးအီၤ ပာ်လီၤတၢ်ဆၢကတီၢ်ဂ့ၤဂ့ၤဘၣ်ဘၣ်ဒီး ပမ့ၢ်ဖးအီၤန့ၣ် ပကလၢာ်ဘၣ်ဝဲဒၣ် ယွၤအတၢ်ကတိၤတၢ်ဒီးပှၤန့ၣ်လီၤ. လီၤဖဲအံၤ William ဖဲအံၤပာ်ဖျါဝဲဒၣ် William E. Gladstone စံးဝဲဒၣ်, ဖဲလၢသးစိာ်သးဆၢကတီၢ်ခါန့ၣ် သးထံၣ်ဝဲဒၣ် ပှၤဒိၣ်ပှၤထီ, ပှၤလၢအဒိၣ်အထီအိၣ်ဝဲဒၣ် 75 ဂၤ, ဒီးအဝဲသ့ၣ်အကျါန့ၣ် ပှၤ 87 ဂၤန့ၣ် မ့ၢ်ပှၤလၢအပိာ်ဝဲဒၣ်လံာ်စီဆှံအခံန့ၣ်လီၤ. ဒ်န့ၣ်အသိး Justin Martyr တဲဝဲဒၣ် အဝဲန့ၣ် သးမ့ၢ်ဝဲဒၣ် ပှၤတဂၤလၢ အဝဲ ကူၣ်ဘၣ်ကူၣ်သ့ဝဲဒၣ်လၢနီၢ်ခိတၢ်ကူၣ်ဘၣ်ကူၣ်သ့ဒီး ဖျိးစိအခိၣ်နူာ်သ့ၣ်တဖၣ်ဖ့ၣ်ဆါဒိၣ်မး, ဒီးမ့ၢ်ပှၤတဂၤလၢ သိၣ်လိတၢ်လၢနီၢ်ခိတၢ်ကူၣ်ဘၣ်ကူၣ်သ့ကၠိ, ဒီးဖဲန့ၣ်န့ၣ် အဝဲနီၢ်ကစၢ်ဒၣ်ဝဲ တဲဝဲဒၣ်ပှၤတဂၤ, တဲဝဲဒၣ်ဖုသးပှၢ်တဂၤ, သးန့ၣ် သးကူၣ်ဘၣ်ကူၣ်သ့ဒီးသးသိၣ်လိတၢ်လၢနီၢ်ခိကၠိဘၣ်ဆၣ် သးတဒိးန့ၢ်ဘၣ်တၢ်သူၣ်မံသးမံဘၣ်. လီၤဖဲန့ၣ်န့ၣ် ဖုသးပှၢ်တဂၤန့ၣ် အတၢ်တဲအီၤ, မ့မ့ၢ်ဒ်န့ၣ် ယကဒုးနဲၣ်နၤလံာ်တဘ့ၣ်, မ့ၢ်ဝဲဒၣ်ပှၤခရံာ်ဖိအလံာ်, ဒီးမၤလိဒီးဖးအီၤ. ဒီးဖဲန့ၣ်ပကထံၣ်ဘၣ်လၢ သရၣ်တဂၤအံၤန့ၣ် အဝဲစးထီၣ်ဖးဝဲဒၣ်လံာ်ဒီးမၤလိဝဲဒၣ်, ဒီးဖဲန့ၣ် လၢခံန့ၣ်ဒီး အဝဲမၤန့ၢ်ဝဲသးတၢ်ဂံၢ်တၢ်ဘါတၢ်သူၣ်မံသးမုာ်လီၤ. အဝဲအုၣ်အသး တဲဝဲဒၣ်စးထီၣ်လၢသးဖးလံာ်တဘ့ၣ်န့ၣ်, လံာ်တဘ့ၣ်န့ၣ်အိၣ်ဒီးတၢ်စိတၢ်ကမီၤဒိၣ်ဒိၣ်မုၢ်မုၢ်, ဒီးမ့ၢ်လံာ်လၢအထိၣ်ဟူးထိၣ်ဂဲၤဝဲဒၣ်သး, ဒီးသးဒိးန့ၢ်ဘၣ်သးသးလီၤဂာ်ဒ်သိးလၢမ့ၣ်အူအီၣ်တၢ်အသိးမ့ၢ်နီၤ, သးဒိးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ. ပကထံၣ်ဘၣ်လၢ ယွၤကလုၢ်ကထါန့ၣ် မ့ၢ်ဝဲဒၣ်တၢ်လၢအပၢပှၤအပၢပှၤ, ဒီးဖဲလၢ ပဝဲတဂၤဘၣ်တဂၤ ကိးဒံနီၢ်ဂၤဒဲး ယနာ်သပှၢ်ကတၢၢ်လၢ ပမ့ၢ်ဟးဘၣ်လၢတၢ်ကီတၢ်ခဲအပူၤနီၤ, တၢ်ကွဲးဖိတခါလၢပာ်ဖျါဝဲဒၣ် သးပှၢ်တဂၤန့ၣ် အဝဲဖဲလၢသးစၢ်ကတီၢ်န့ၣ် အဝဲ မၤဝဲဒၣ် သုးမ့ၢ်နီၤ, ပှၤကညီသုးမုၢ်, ဒီးဖဲန့ၣ် ဘၣ်တၢ်ဖီၣ်န့ၢ်အီၤလၢဒုၣ်ဒါ, လီၤန့ၣ်တုၤန့ၣ် ပှၤဖီၣ်န့ၢ်နၤလၢဒုၣ်ဒါစိၤ ဘၣ်တသ့ၣ်ဝဲကမၤသံနၤလီၤမ့ၢ်နီၤ. လီၤဖဲန့ၣ် အဝဲတဲ သးသ့ၣ်နီၣ်ဘၣ်ဝဲဒၣ်လံာ်စီဆှံတဆၢလၢအမ့ၢ်ဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လီၤန့ၣ် လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ, သးရူးလီၤ သးဃ့ၢ်ထွဲလီၤ, သးဃ့ၢ်ထွဲလီၤဒီးပယီၤန့ၣ် မ့ၢ်နီၤ ပှၤခးထွဲသးလၢကျိ, ဘၣ်ဆၣ်နာ်က့ ကျိသၣ်န့ၣ်ဃ့ၢ်လီၤလၢသးကပၤဘၣ်ဆၣ် တဘၣ်သးဘၣ်မ့ၢ်နီၤ. ဖဲပကထံၣ်ဘၣ်လၢ တၢ်ကီတၢ်ခဲအပူၤဒၣ်လဲာ်န့ၣ် ဖဲပသ့ၣ်နီၣ်လံာ်စီဆှံန့ၣ်ဒီး လံာ်စီဆှံန့ၣ်ဟ့ၣ်ပှၤသးတၢ်ဂံၢ်တၢ်ဘါ, ဘၣ်မနုၤကသးလဲၣ်န့ၣ် ဖဲလၢပဟးဒီးချံနီၤ, ပမ့ၢ်ဟးဒီးချံန့ၣ် လပီထီၣ်, လပီထီၣ်ပသ့ၣ် တုၤဒၣ်လဲာ်လၢပသးန့ၣ် ပပျံၤတၢ်ဘၣ်ဆၣ် ဖဲလၢပမ့ၢ်ရူးဝဲဒၣ်ထါစံးထီၣ်ပတြၢၤ 23 န့ၣ်, ရူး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  ထါစံးထီၣ်ပတြၢၤ 23, ဖဲန့ၣ်န့ၣ် စီၤယဲယပလၢၢ်ဘၣ် ထါစံးထီၣ်ပတြၢၤ 23 န့ၣ် ဖဲယလဲၤတပူၤလၢ်လၢ် ယမ့ၢ်ဘၣ်ကွၢ်ဆၢၣ်မဲာ်န့ၣ် တၢ်ကီတၢ်ခဲမ့ၢ်တၢ်လီၤပျံၤလီၤဖုးန့ၣ် ယမ့ၢ်ရူးရူးရူးန့ၣ် အဝဲဟ့ၣ်က့ၤယၤသးသဟီၣ်, ဒ်န့ၣ်အသိး ယဖဲမ့ၢ်ဆါ ယဖိ ယမ့ၢ်သး sister ယဖိစိၤ ဝဲန့ၣ် ယတအယိာ်ထါလၢယဖဲတခီဒ် ယရူးထါစံးထီၣ်ပတြၢၤ 23 လီၤ. မၤသးလၢယသးအဂံၢ်အဘါန့ၣ် အိၣ်ဝဲဒၣ်မ့ၢ်နီၤ, ယသးန့ၣ်ကလၢၤ ယအဲၣ်ဒိးတဲနၤမနုၤလဲၣ်န့ၣ် တၢ်လၢလံာ်စီဆှံန့ၣ် မ့ၢ်တၢ်လၢအပၢၤဝဲဒၣ်ပသး, ပသုတမၤကမၣ်ဘၣ်တၢ်တဂ့ၤ, ဒ်န့ၣ်အသိး ဖဲပသးလီၤဘှံးဆၢကတီၢ်စ့ၢ်ကီး မ့ၢ်တၢ်လၢကတိၤက့ၤတၢ်ဒီးပှၤ လၢသးဂံၢ်အဘါဟဲဆူၣ်ထီၣ်ဝဲဒၣ်, တကးဒံးဘၣ် ဖဲလၢ ပမ့ၢ်ဆိကမိၣ် ပသးတၢ်ဆိကမိၣ် မ့ၢ်ဆှၢပှၤလၢကျဲတဘၣ်ဆၢကတီၢ်န့ၣ် ပမ့ၢ်အိးထီၣ်ဖးလံာ်စီဆှံန့ၣ် ကစၢ်ယွၤကလုၢ်ကထါန့ၣ်ဒုးနဲၣ်က့ၤပကျဲလၢတၢ်မ့ၢ်တၢ်တီန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဒိၣ် 4 အဆၢဖိ 12 န့ၣ် စံးဘၣ်ပှၤလၢ အဂ့ၢ်ဒ်အံၤ, ယွၤကလုၢ်ကထါန့ၣ် မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလၢာ်, ဒီးဆဲးဖျိတုၤအနီၢ်ဖးပတၢ်မူဒီးပသး, ဒီးတၢ်အဆၢဒီးတၢ်အကံၣ်, ဒီးတၢ်မ့ၢ်တၢ်လၢအသ့ၣ်ညါပတၢ်ဆိကမိၣ် ဒီးအကူၣ်တၢ်တဖၣ်န့ၣ်လီၤ. ဒ်န့ၣ်အသိး ထါစံးထီၣ်ပတြၢၤ 119 အဆၢဖိ 105 စ့ၢ်ကီးစံးဘၣ်ပှၤလၢ နကလုၢ်ကထါန့ၣ်မ့ၢ်ဝဲဒၢတဖျၢၣ်လၢခီၣ်ဝဲဒီးတၢ်ကပီၤတဖျၢၣ်လၢကျဲအဂီၢ်န့ၣ်လီၤ. ပကထံၣ်ဘၣ်လၢ အလီၢ်အိၣ်လၢ ဒ်နီၢ်ခိပဂဲၤလိာ် လၢပကအီၣ်ဘၣ်အီဘၣ် ဒ်သိးပကဒိၣ်ထီၣ်အသိးန့ၣ် ပနီၢ်သးတၢ်ဒိၣ်ထီၣ်အဂီၢ်စ့ၢ်ကီး ပကျဲသုတကမၣ်အဂီၢ်, ဒီးဖဲလၢပလီၤဘှံးဆၢကတီၢ် ပကဂံၢ်ဘါကန့ၢ်က့ၤအဂီၢ်န့ၣ် အလီၢ်လၢ ပဘၣ်ပှ့ၤတၢ်ဆၢကတီၢ်လၢ ပဘၣ်ရ့ဒီးကစၢ်ယွၤခီဖျိလၢပဖးကလုၢ်ကထါန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ တၢ်ဂုာ်ကျဲးစၢးလၢအဂုၤအဂၤ ဟ့ၣ်တၢ်ဆၢကတီၢ်အကျါန့ၣ် ပကပှ့ၤတၢ်ဆၢကတီၢ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်ခီဖျိလၢတၢ်ရ့ဒီးကစၢ်ယွၤလၢ တၢ်ဖးယွၤကလုၢ်ကထါန့ၣ် မ့ၢ်တၢ်တခါန့ၣ်လီၤ. ဒီးတၢ်ခံခါတခါန့ၣ် ပှ့ၤက့ၤအဆၢကတီၢ်ခီဖျိတၢ်ဒုၣ်တၢ်အီၣ်ဘါထုကဖၣ်, ခီဖျိတၢ်ဒုၣ်တၢ်အီၣ်ဘါထုကဖၣ်, ဒ ဒီးပမ့ၢ်ဖးဝဲဒၣ်လံာ်သ့ၣ်တဖၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ် တၢ်ဒုၣ်တၢ်အီၣ်, ဖဲန့ၣ် တၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ် တၢ်ပာ်အီၤဒ်အမ့ၢ်နံၣ်စီဆှံ လၢတၢ်မၤစှၤလီၤဝဲဒၣ်ပတၢ်ဝံတၢ်ယိး, ဒ်န့ၣ်အသိး ပတၢ်ကိၢ်တၢ်ဂီၤတဖၣ်, ဒ်န့ၣ်အသိး တၢ်မၤဟးဂီၤဝဲဒၣ်တၢ်မုာ်တၢ်ဘိ, ဒီးတၢ်မၤသံဝဲဒၣ်ဆၣ်ဖိကီၢ်ဖိစှၤလီၤအဂီၢ်န့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ မုၢ်မဆါတနံၤန့ၣ် တၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်အကျိၤအကျဲန့ၣ် အိၣ်ဝဲဒၣ်အါမး လၢပကဃုဒီးမၤအီၤအဂီၢ်န့ၣ်လီၤ. ဒ်န့ၣ်အသိး တၢ်ဒုၣ်တၢ်အီၣ်န့ၣ် အိၣ်ဒီးအစိကမီၤ ဒီးဟ့ၣ်စ့ၢ်ကီးပှၤတၢ်အုၣ်သးအါမံၤန့ၣ်လီၤ. တကးဒံးဘၣ် တၢ်ဒုၣ်တၢ်အီၣ်န့ၣ် တၢ်ဒုၣ်တၢ်အီၣ်ဘါထုကဖၣ်န့ၣ် မ့ၢ်စ့ၢ်ကီးတၢ်စိကမီၤအကျဲ လၢပကဒိးန့ၢ်ယွၤအတၢ်ဆှၢနဲၣ်ပကျဲ ဒီးပတၢ်ရ့ဒီးယွၤကအိၣ်ထီၣ်စ့ၢ်ကီးန့ၣ်လီၤ. ဒီးပာ်ဖျါဝဲဒၣ်လၢတၢ်လၢတၢ်ဒုၣ်တၢ်အီၣ်န့ၣ် ကဘၣ်တမ့ၢ်ဝဲဒၣ် တၢ်ဖျါလၢခိဒ်ပမၤလုၢ်လၢ် ပှၤဂၤမၤဒီးပမၤ ဒ်န့ၣ်စ့ၢ်ဘၣ်မ့ၢ်နီၤ, ကဘၣ်မ့ၢ်ဝဲဒၣ်တၢ်ဟဲလၢပသူၣ်ကံၢ်သးလဲနီၢ်နီၢ်, ဒီးပယီၤဖိတၢ်ကတိၤတဲဝဲဒၣ်လၢ အစှၤဆှၤ ဆူတောင်းခြင်းဟာ ဇာတိပကတိကို ငြင်းပယ်၍ ဘုရားကို၌ မွေ့လျော်ခြင်း. တၢ်လၢ တၢ်ဇာတိပကတိ ပသး ပှၤကညီယဲ တၢ် ပကဘၣ်ပာ်တ့ၢ်တၢ်ခဲလၢာ်, တၢ်လၢအထုးဃီပှၤခဲလၢာ်ဒီး ဖဲလၢဖဲဘူၣ် ဖဲဒုၣ်တၢ်အီၣ်ဘါထုကဖၣ်န့ၣ် ကမၤမ့ၢ်လီၤလၢ ပကတိၤတၢ်ဒီးကစၢ်ယွၤ, တကးဒံးဘၣ် တမ့ၢ်ထဲလၢပမၤလၢကၠိဘါယွၤဘၣ်, ဖဲလၢပမၤတဂၤဒၣ်လဲာ် လၢတၢ်ခူသူၣ်ပူၤန့ၣ် ကဘၣ်မ့ၢ်ဝဲဒၣ် ယၤဒီးယွၤ, ယွၤဒီးယၤ, ပတၢ်စဲဘူးလိာ်ပသး, တၢ် ကဘၣ်မ့ၢ်ဝဲဒၣ်တၢ်ဆှၢထီၣ်ပသးနီၢ်နီၢ်, ကစၢ်ခရံာ် အဝဲသိၣ်လိပှၤဖဲ လံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18 န့ၣ် ဟ့ၣ်ဒုးပလီၢ်ဝဲဒၣ်လၢ တၢ်ဒုၣ်တၢ်အီၣ်ဘါထုကဖၣ် ကဘၣ်မ့ၢ်တၢ်ဃုယွၤနီၢ်နီၢ်, တၢ်ဆၢရ့လိာ်သးဒီးယွၤနီၢ်နီၢ်န့ၣ်လီၤ. ဖဲအံၤန့ၣ် ပကဘၣ်လုၢ်ထီၣ်ပသး ဖဲလၢပဒုၣ်တၢ်အီၣ်ဘါထုကဖၣ်န့ၣ် ပကဘၣ်ဆှၢထီၣ်ပသး လုၢ်ထီၣ်ပသးပှဲၤဒီး တၢ်ဆီၣ်လီၤသး တုၤဒၣ်လဲာ်လၢပကဘၣ်စဲဘူးဒီးယွၤလၢ တုၤဒၣ်လဲာ်လၢပသးပ့ၤနီၣ်ကွံာ်ဝဲဒၣ် နီၢ်ခိတၢ်အီၣ်လၢပကအီၣ်အဂီၢ်န့ၣ်လီၤ. ပမ့ၢ်ကွၢ်နီၤ တဘျီတခီၣ်န့ၣ် ပကထံၣ်ဘၣ်ဖဲအံၤစ့ၢ်ကီးလၢ 2 မိၤၡ့အဆၢဒိၣ် 34 အဆၢဖိ 28 စ့ၢ်ကီး ပထံၣ်ဘၣ်စီၤမိၤၡ့ အဝဲလဲၤထီၣ်ဆူကစၢၢ်စံနါအလိၤဒီးဒုၣ်တၢ်အီၣ်အသွၣ် 40 န့ၣ် ဖဲန့ၣ် အဝဲကတိၤတၢ်ကစၢ်ယွၤန့ၣ် အိၣ်လီၤကစၢ်ယွၤဒီးအဝဲ အဝဲဒီးကစၢ်ယွၤ ဖဲန့ၣ်နီၤ ပမ့ၢ်ကွၢ်စ့ၢ်ကီး တဘျီဘျီန့ၣ် ပဒုၣ်တၢ်အီၣ် ပတဲလၢပဒုၣ်တၢ်အီၣ်လီၤ. ဘၣ်ဆၣ်ပတမၤန့ၢ်တၢ်ဆၢဘၣ် မ့ၢ်လၢတၢ်ဂ့ၢ်ဒ်လဲၣ် ပာ်ဖျါဝဲဖဲအံၤ တမ့ၢ်လၢတၢ်နီၢ်နီၢ်လၢပသးကံၢ်ပူၤလၢကသ့မ့ၢ်နီၤ. တဘျီတခီၣ်စိၤ ပတဲပသးဒုၣ်တၢ်အီၣ်ဘၣ်ဆၣ် တုၤမ့ၢ်ပက့ၤလီၤလီၤ ပသးဒိၣ်ဘၣ်တၢ် ပထံၣ်ကမၣ်ဘၣ်တၢ် လီၤန့ၣ် တဘျီတခီၣ် တၢ်မၤသးလၢပမ့ၢ်လဲၤတူၢ်ဘၣ်ဒီး phone လီၤ ပတၢ်ဆၢကတီၢ် ပလဲၤဟ့ၣ်ဘၣ်ဒီး ဒ်န့ၣ်စ့ၢ်ကီး တမ့ၢ်တၢ်လၢအတုၤထီၣ်ထီၣ်ဘၣ်မ့ၢ် တၢ်လၢယပလၢၢ်ဘၣ်ယၤတဂၤ ဖဲလၢပဆှၢထီၣ်ပသး ပှဲၤလၢယၤ ကစၢ်ယွၤဧၢ, ယလိၣ်နီၢ်နီၢ်လီၤ, တမ့ၢ်တၢ်နီတမံၤ, မ့တမ့ၢ်လၢနၤန့ၣ် တၢ်တသ့ဘၣ်လီၤ. ပမ့ၢ်ပသးတဖျၢၣ်အံၤ မ့ၢ်အိၣ်လီၤအကလီဒီး ပမ့ၢ်ဆှၢထီၣ်ပသးတၢ်မုၢ်လၢ်နီၢ်နီၢ်န့ၣ် အဝဲပဒုၣ်တၢ်အီၣ်ဘါထုကဖၣ်န့ၣ် အဝဲအဆၢန့ၢ်ဝဲဒၣ်ချ့, ဘၣ်မနုၤလဲၣ်န့ၣ် ဖဲလၢ ပအိၣ်လၢကၠိဘါယွၤဖဲအံၤန့ၣ် ဖိသ့ၣ်တဖၣ်စးထီၣ်ထီၣ်ဝဲဒၣ်ကၠိ, ဖဲန့ၣ်န့ၣ် ပတဲပျဲအိၣ်လီၤလွံၢ်ပျဲၢ်လီၤ. ဖဲန့ၣ် ဒီးကၠိဖိန့ၣ်ထီၣ်စးထီၣ်ကၠိလီၤန့ၣ် အဝဲသ့ၣ်ဘၣ်ဆှၢလံာ်ဆှၢလဲၢ်, ဆှၢလံာ်ဆှၢလဲၢ်န့ၣ် ဘျီဒီး ဘၣ်ဆှၢချုးဆၢချုးကတီၢ်လီၤ. ဒီးပတၢ်န့ၣ် အတီၢ်အိၣ်ခံတီၢ်သၢတီၢ်လီၤ, လဲၤသးလၢတတီၤမၤဖှီၣ်ဘၣ်တဖျၢၣ်လီၤ စရီအဆင်တပြေဘၣ်. လီၤဖဲန့ၣ် ယဘၣ်မၤဒ်လဲၣ် ယတဲတဘၣ်ဘၣ်နာ်က့လီၤ. တနံၤန့ၣ် ယသးတဖျၢၣ်န့ၣ် ယကဘၣ်ဃ့တၢ်လၢကစၢ်ယွၤလီၤ. ယမ့ၢ်တဃ့ဒုး ပှၤကညီဒုးယဃ့တဘူၣ်ဘၣ်. လီၤန့ၣ် ယပာ်လီၤယသး ယဲယၤန့ၣ် တုၤမ့ၢ်ယမ့ၢ်ပာ်လီၤယသးလၢယကမၤန့ၣ် ယပာ်လီၤဃာ်လံာ်စီဆှံအဆၢ, လံာ်စီဆှံအဆၢအံၤမ့ၢ်ဝံၤတမုာ်ထူၣ် ဒီးတၢ်သးဝံၣ်ဖိ ဒ်န့ၣ်စ့ၢ်ကီး တဘျီတခီၣ်လီၤ လီၤယအိၣ်လၢတၢ်ဖီခိၣ် မ့ၢ်ယသးပ့ၤနီၣ် မ့ၢ်ယဖိ မ့ၢ်ပှၤကွၢ်န့ၢ်ယၤ မ့ၢ်တၢ်မနုၤလဲၣ် ယသ့ၣ်ညါလီၤတၢ်တနံၤန့ၣ် ယဖးပသ့လံာ်စီဆှံ ယဖးလံာ်စီဆှံလီၤ တုၤလၢ 12 နၣ်ရံၣ် အိၣ်ဘှံးဟးထီၣ်တသီနီၤ, တုၤလၢ 12 နၣ်ရံၣ်တခီလီၤန့ၣ် ယသးမၤဃာ်ယလံာ်စီဆှံန့ၣ် ပှဲၤနီၣ်လီၤန့ၣ် ဘါထုကဖၣ်ကစၢ်ယွၤဧၢ ယလုၢ်ထီၣ်ယသး ကမ့ၢ်တၢ်လၢအတုၤထီၣ်ဆူနအိၣ်ဒီး ကကဲထီၣ်တၢ်အုၣ်သး ဆိၣ်ဂ့ၤယၤ ဟ့ၣ်ယၤတၢ်အုၣ်သးဖိတခါခါ ဒ်န့ၣ်စ့ၢ်လီၤ တုၤလၢမုၢ် 4 နံၤန့ၣ် တုၤလၢမုၢ် 4 နံၤ တနွံအတီၢ်ပူၤလီၤနီၤ ယလိၣ်ဘၣ်ဝဲဒၣ်လၢဖိသ့ၣ်တဖၣ်အဂီၢ်လီၤ တဲပျဲလိာ်ဝဲဒၣ်လီၤ. ဒီးတုၤလၢမုၢ် 4 နံၤန့ၣ် ယပလၢၢ်ဝဲဘၣ်ဝဲဒၣ် သရၣ်မုၣ်လၢ Christian န့ၣ် အဝဲဆဲးလီၤယၤဖိ တဲဝဲဒၣ် လၢသုကၠိအဂီၤန့ၣ် တိၢ်လီၤဝဲဒၣ်ထဲအံၤလီၤ. နကမၤတၢ်မနုၤလဲၣ်ဒီး အဝဲသံကွၢ်ယၤ. လီၤဖဲန့ၣ် ယတဲသရၣ်မုၣ် သးခုပသ့လီၤလီၤ. နတဲယၤဒ်န့ၣ် ဒီးခဲအံၤဒ်န့ၣ် ယကသံကွၢ်ခိၣ်နၢ်ဘၣ်နီၤ. ခဲအံၤလီၤလီၤဆ့ၣ်ဒီး ယသးလီတဲာ်ပျဲၤလီၤ. နမ့ၢ်တဟ့ၣ်လီၤယၤလၢတိၢ်နၤ ဟ့ၣ်လီၤယၤလၢတဲာ်ပျဲၤ ပှ့ၤန့ၢ်ပှၤတဲာ်ပျဲၤဘၣ်နီၤ. နာ်က့ယကသံကွၢ်ခိၣ်နၢ် ဒီးဖဲန့ၣ်န့ၣ် ပတၢ်တိာ်အိၣ်စ့ၢ်ကီးဒီးလၢပကဘှီထီၣ်ဝဲဒၣ်ပ border လီၤန့ၣ် ဖဲန့ၣ် ကျိၣ်စ့ဟဲလီၤစ့ၢ်ဒီး ပအဲၣ်ပမ့ၢ်ပကပာ်ဖှိၣ်အီၤလၢ border အဂီၢ်ဧါ. လီၤယသံကွၢ်ဝဲဒၣ် daddy, ပ daddy သရၣ်ဒိၣ်ဟူစၢ်လီၤတဲဝဲဒၣ် မၤစ့ဒိၣ်ဧၢ, မၤတၢ်လိၣ်လၢညါ border န့ၣ်န့ၣ် ဆူခံန့ၣ် အကဟဲဒၣ်ဝဲလီၤမ့ၢ်နီၤ. လီၤဖဲန့ၣ်န့ၣ် ယတဲလီၤသရၣ်မုၣ် မ့ၢ်ဒ်လဲၣ်နာ်က့ ပှ့ၤလီၤန့ၢ်ယၤတဲာ်ပျဲၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢ တိၢ်အမးအခါန့ၣ်ဒီး ပှ့ၤလီၤန့ၢ်ဝဲတဲာ်ပျဲၤန့ၣ် ဖိသ့ၣ်တဖၣ် ဖီၣ်ဘၣ်က့ၤဝဲဒၣ်တဂၤတဖျၢၣ်ဒီး တၢ်ခဲလၢာ်န့ၣ် ဘၣ်လီၤဘၣ်စးဝဲဒၣ်န့ၣ်လီၤ. မ့ၢ်ဝဲဒၣ်တၢ်အုၣ်သးနီၢ်နီၢ် လၢပဃ့ကဘီကယီၤန့ၣ် တမ့ၢ်ဘၣ်, တမ့ၢ် လၢလၢကိၢ်လၢကိၢ်လၢဘၣ်, မ့ၢ်ခုၣ်စကိၢ်ကိၢ်စကိၢ်ဘၣ်, မ့ၢ်ဃ့နီၢ်ကီၢ်လၢပသးတဖျၢၣ်လီၤ. လၢနးနးတနးနးဒ်န့ၣ်စ့ဒ် တဘျီတခီၣ်န့ၣ် အါဘျီနာ်က့ တမၤန့ၢ်တၢ်ဆၢဘၣ်. ဘၣ်ဆၣ်လၢ ပမ့ၢ်ဆှၢထီၣ်ပသး လၢတၢ်နာ်နီၢ်နီၢ် တၢ်မုၢ်လၢ်နီၢ်နီၢ်လၢ ပမ့ၢ်လီၤ ပတမ့ၢ်တၢ်နီတမံၤလၢၤဘၣ်မ့ၢ်နီၤ. ကစၢ်ယွၤမ့ၢ်တမၤစၢၤပှၤန့ၣ် ပမၤတသ့ဘၣ်နီၤ. ဖဲမ့ၢ် ပမ့ၢ်ဆှၢထီၣ်ပသးဒ်န့ၣ်န့ၣ် ပထံၣ်ဘၣ်လၢ ပဒိးန့ၢ်ဘၣ်ဝဲဒၣ်တၢ်အဆၢလၢအဆိအချ့န့ၣ်လီၤ. လံာ်ဝံယၡါယၤအဆၢဒိၣ် 58 အဆၢဖိ 6 န့ၣ်တဲဘၣ်ပှၤ, တၢ်ဒုၣ်တၢ်အီၣ်လၢအဘၣ်ယသးမ့ၢ်အအံၤ, တၢ်ဃ့ၢ်လီၤကွံာ်တၢ်အၢအပျံၤ, တၢ်ဘ့ၣ်ကွံာ်တၢ်ဝံဃၢ, တၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ, ဒီးတၢ်မၤကၢ်ကွံာ်နီၣ်ယိာ်ဘိကိးဘိဒဲးန့ၣ်တမ့ၢ်ဘၣ်. အဃိန့ၣ် တနံၤညါအံၤ ဒ်မ့ၢ်ဝဲဒၣ်တၢ်ဒုၣ်တၢ်အီၣ်ဘါထုကဖၣ် သုတမ့ၢ်လၢတၢ်အိၣ်ဖှိၣ်ပာ်လီၤန့ၢ်ပှၤအဃိသတး ပဘၣ်လဲၤ ပဟဲမၤပှဲၤလီၤဆ့ၣ်နီၤ, ပဟဲဒီးမ့ၢ်ဆူၣ်မ့ၢ်ခ့တဂ့ၤ, မ့ၢ်တခီန့ၣ် ကမ့ၢ်တၢ်ဟဲဆှၢထီၣ်ပသးလၢကစၢ်ယွၤအအိၣ်နီၢ်နီၢ်, ဒီးမ့ၢ်တၢ်လၢ တုၤဒၣ်လဲာ်လၢပကသးပ့ၤနီၣ်ကွံာ် နီၢ်ခိတၢ်အီၣ်သ့ၣ်တဖၣ်လၢပကအီၣ်အီၤ, ဒီးပဆှၢထီၣ်ပသး ပဒုးစဲဘူးပသးဒီးကစၢ်ယွၤနီၢ်နီၢ်န့ၣ် တၢ်ပကဒိးန့ၢ်ဘၣ်တၢ်အဆၢလၢအဆိအချ့ဒီးပကသးခုသးမုာ်ဘၣ်န့ၣ်လီၤ. တၢ်ကတိၤလၢခံအံၤန့ၣ် ယအဲၣ်ဒိးတဲန့ၣ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 8, 9 တဲ ပသ့ၣ်ညါလီၤ. စံးဘၣ်ပှၤလၢ ကီၢ်သုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရိၣ်ရိၣ်အသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤပှၤလီၤ. မုၢ်မဆါတနံၤအံၤန့ၣ် တၢ်လ့ပစီတၢ်ကွၢ်ဆၢၣ်မဲာ် လၢအထုးန့ၢ်ဝဲဒၣ်ပသး, ပသးလၢပဂ့ၢ်ကလီၤ, ပကဆိ ပကထံၣ်တၢ်လၢတၢ်ခံးအကျဲကအိၣ်ဝဲဒၣ်အါမး, တၢ်ကီတၢ်ခဲ, တၢ်ကီတၢ်ခဲဒ်အိၣ်အကလုာ်ကလုာ်, ပသ့ၣ်ညါလီၤ တၢ်လၢပဘၣ်လဲၤဖျိကွၢ်ဆၢၣ်မဲာ်ခဲအံၤ, တဘျီတခီၣ်န့ၣ် ယသ့ၣ်နီၣ်ဝဲဒၣ်သကိးမုၣ်တဂၤ အဝဲ တဘျီဘျီအဝဲတဲ Jesus အယၤ yes တဲ Jesus အယၤ yes တဲ, လီၤတဘျီတခီၣ် ယဟးတဲစ့ၢ်ကီးဖိသၣ် တဘျီတခီၣ်ယတဲ တၢ်ကီတၢ်ခဲမ့ၢ် ပမ့ၢ်ဘၣ်လဲၤခီဖျိန့ၣ် ယတဲ Jesus အယၤ yes တဲ, ဘၣ်မနုၤလဲၣ်, ယအဲၣ်ဒိးတဲတၢ်မနုၤလဲၣ်န့ၣ် တၢ်ကီတၢ်ခဲတခါအံၤန့ၣ် ပထံၣ်လၢကစၢ်ယွၤ လဲၤသဒၣ်ပှၤတဘျီတခီၣ်လီၤဒီး ပသးန့ၣ် ပဆၢရ့ဒီးကစၢ်ယွၤကစှၤလီၤဝဲဒၣ်သ့သ့မ့ၢ်နီၤ. ဘၣ်ဆၣ်သနာ်က့ ပကထံၣ် ဘၣ်မနုၤအဃိသတးလၢဒုးလဲၤခီဖျိပှၤတၢ်သ့ၣ်တဖၣ်အံၤလဲၣ်, ဒီးတဘျီဘျီန့ၣ် ပဃ့တကဲလၢၤဘၣ် စ့ၢ်မ့ၢ်နီၤ. အန့ၣ်မ့ၢ်တၢ်လၢ negative view မ့ၢ်နီၤ, negative view လၢအမၤလီၤရၢၢ်ဝဲဒၣ်ပသးအမိၢ်ရၢၢ်သ့ၣ်တဖၣ်န့ၣ်လီၤ. ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်ဒ်အံၤ တူၢ်ဘၣ်ဒံးဆၢကတီၢ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢပသးလၢ ပှ့ၤက့ၤအဆၢကတီၢ် ရ့ဒီးယွၤအါထီၣ်, ဒီးအိးထီၣ်ဖးလံာ်စီဆှံအါန့ၢ်ဒံးအလီၢ်, ပကန့ၢ်ဘၣ်သးတၢ်ဂံၢ်တၢ်ဘါ, ဒ်န့ၣ်အသိး ဒုၣ်တၢ်အီၣ်ဘါထုကဖၣ်ဆှၢထီၣ်ပသး, တုၤမ့ၢ်ပဒုၣ်တၢ်အီၣ်ဘါထုကဖၣ်ဆှၢထီၣ်ပသးန့ၣ် မ့ၢ်တၢ်နီၢ်နီၢ်တခါလၢ ဟ့ၣ်က့ၤပှၤသးသဟီၣ်လၢပကလဲၤတၢ်ဆူညါန့ၣ်လီၤ. အဃိန့ၣ် မုၢ်နံၤမုၢ်သီလၢပကဘၣ်လဲၤခီဖျိ, တဘျီကမုာ်ဝဲဒၣ်, တဘျီကဖှီၣ်ဝဲဒၣ်, လံာ်စီဆှံပူၤဒၣ်လဲာ်တဲဝဲ မုၢ်နံၤမ့ၢ်အအၢအသီလီၤ. ပမ့ၢ်ဘၣ်လဲၤကွၢ်ခီဖျိကွၢ်ဆၢၣ်မဲာ်ဘၣ်လၢ မုၢ်နံၤအအၢအသီတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ပကပှ့ၤတၢ်ဆၢကတီၢ်, ပှ့ၤက့ၤအဆၢကတီၢ် ခီဖျိလၢ တၢ်ရ့ဒီးယွၤ ခီဖျိယွၤကလုၢ်ကထါဖးအီၤ, ဖး, မ့ၢ်ဖးလံန့ၣ် ဖးအါထီၣ်, ဒ်န့ၣ်အသိး အိၣ်ဒီးတၢ်လုၢ်ထီၣ်ပသး, အိၣ်ဒီးတၢ်ဃ့သပှၢ်ပှၢ်, ပှဲၤဒီးတၢ်ဆီၣ်လီၤသး, အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်န့ၣ် ပကဒိးန့ၢ်ဘၣ်က့ၤသးသဟီၣ်သးအဂံၢ်အဘါ, ဒီးတကးဒံးဘၣ် ကစၢ်ယွၤကကတိၤခူသူၣ်တၢ်ဒီးပှၤနီၤ, ပကပလၢၢ်ဘၣ်ဝဲဒၣ်လီၤနီၤ. အဃိသတးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပှ့ၤက့ၤအဆၢကတီၢ် ကိးဂၤဒဲးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.